တနံၤညါအံၤလၢအမ့ၢ်ဝဲဒၣ်လါမၤရှး 26 သီလၢဂီၤခီ 7 နၣ်ရံၣ်ဘျဲၣ်ဖဲန့ၣ် တၢ်ကဲထီၣ်အသးဖဲ Langley Canada BC ယအိၣ်တၢ်လီၢ်ဖဲအံၤ, အဝဲတယံာ်ဒီး ယအိၣ်တၢ်လီၢ်ပသ့ဘၣ် ဖဲခံဂၤကျဲအဘိလီၤနီၤ. ပိာ်ခွါအသးအိၣ် 25 နံၣ်တဂၤနီၤ, အဝဲကါဝါဝါဒ်သိးယပာ်လီၤဝဲဒၣ်တၢ်ဂီၤတၢ်ဖီခိၣ်တၢ်ဖီလာ်န့ၣ် သုလဲၤကွၢ်က့ၤဝဲဒၣ်နီၤ. ဒီးအဝဲဒၣ်န့ၣ် အညါဘီၣ်ဘီၣ်လီၤ 25 နံၣ်လီၤနီၤ, အသးတပှၢ်ပသံဘၣ်. ဒီးတၢ်ဘၣ်ကိးဝဲဒၣ်ပှၤမၤစၢၤတၢ်ပလံးမ့ၢ်ဂ့ၤနီၤ, လဲၤကွၢ်ဝဲဒၣ်ကါတခိၣ်န့ၣ်, ဒီးအဝဲဒၣ်ဘၣ်တဲာ်ဝဲဒၣ်လၢ လ့ၣ်မ့ၣ်အူန့ၣ်လီၤနီၤ. ဒီးနမ့ၢ်ကွၢ်လၢတၢ်ဂီၤပူၤန့ၣ် အဝဲလဲၤနီၣ်ကါအလီၢ်န့ၣ် တမ့ၢ်ဝဲဒၣ်ကါကျဲအလီၢ်ဘၣ်, တမ့ၢ်ဝဲဒၣ်တၢ်လီၢ်လၢကါကဘၣ်လဲၤဘၣ်နီၤ, မ့ၢ်ဝဲဒၣ်လ့ၣ်မ့ၣ်အူအကစၢ်ကျဲဒၣ်ဝဲလီၤ. အဃိသတးန့ၣ်ဒီး ယဆိကမိၣ်လၢ အဝဲဒၣ်န့ၣ် သဲးသဲးလီၤလၢအအဲၣ်ဒိးသံလီၤ ယဆိကမိၣ်နီၤ. အဒိမ့မ့ၢ်လၢကါကဲဘူးတခါခါမ့ၢ်ဂ့ၤန့ၣ် တချုးလၢလ့ၣ်မ့ၣ်အူဟဲတုၤဘၣ်န့ၣ် လ့ၣ်မ့ၣ်အူန့ၣ် အဝဲ အဟဲသီလီၤနီၤ, ဒီးအကကိးလီၤအဃိန့ၣ် နစံၣ်လီၤလၢကါပူၤကချုးလီၤနီၤ. ဘၣ်ဆၣ်န့ၣ်က့ မ့မ့ၢ်ယၤတဂၤ ယတၢ်ဆိကမိၣ်လီၤမး သုကွၢ်တၢ်ဂီၤပူၤန့ၣ် ယဆိကမိၣ်လၢအအဲၣ်ဒိးတဲာ်သံလီၤလၢအကစၢ်သးလီၤနီၤ. ဒီးအဝဲလဲၤအိၣ်ဝဲဒၣ်တီတီ